ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်ဒီးတံၤသကိးဖိသ့ၣ်တဖၣ်, အဆိယဆၢဂ့ၤဘၣ်သုလၢတၢ်အိၣ်ဆူၣ်အိၣ်ချ့ ဒီးတၢ်သူၣ်ဖှံသးညီလၢသုတၢ်အိၣ်မူပူၤလီၤ. ဒီးခဲအံၤယဟဲကဒီးလံနီၤ, ဟဲဒီးလၢကဃ့ဘါထုကဖၣ်တၢ်လၢသုဒ်သိးသိးအဂီၢ်, ဒီးအဝဲခဲခဲအံၤမ့ၢ်လီၤ. ယကဃ့ဘါထုကဖၣ်လၢ ဘၣ်ဃးဒီးတၢ်အိၣ်ဆူၣ်အိၣ်ချ့အဂီၢ်ဒီးတဂီၢ်ဒီးလီၤနီၤ. အဝဲဘၣ်မနုၤအဃိလဲၣ် ခဲခဲအံၤန့ၣ် အဝဲတၢ်ဆူးတၢ်ဆါသ့ၣ်တဖၣ်န့ၣ်နီၤ လၢဟီၣ်ခိၣ်န့ၣ် အလီၤသကုၤဆးဒၣ်ဒီးအဝဲ တကးဒံးဘၣ်ဒီပုၢ်ဒီဝဲၢ်တနီၤနီၤနီၤ အဝဲသ့ၣ်ဟဲ text ယၤနီၤ ဟဲတဲယၤဒီးဟဲကိးယၤ phone ဒီးဒီပုၢ်ဒီဝဲၢ်အိၣ်လၢထံကီၢ်အဂၤ လၢကီၢ်ပယီၤမ့ၢ်ဂ့ၤနီၤ လၢ Philippines ကီၢ်မ့ၢ်ဂ့ၤနီၤ ဘၣ်မနုၤအဃိလဲၣ် တံၤသကိးတနီၤနီၤဒီး ဟဲဃ့တၢ်မၤစၢၤဒ်သိးလၢပကဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ် ပကနီၣ်ထီၣ်အဝဲသ့ၣ်လၢတၢ်ထုကဖၣ်ပူၤ လီၤဆီဒၣ်တၢ်လၢတၢ်အိၣ်ဆူၣ်အိၣ်ချ့တက့ၢ်လီၤနီၤ. အဃိသတးဒီး ယဆၢလၢ ဒီပုၢ်ဒီဝဲၢ်လၢအကွၢ် ဒီးအကနၣ် video ခဲခဲအံၤတဂၤအံၤနီၤ ယဆၢမုၢ်လၢ်လၢ အဝဲန့ၣ်သုကဟ့ၣ်ဒုးတၢ်ဆၢကတီၢ်လၢကစၢ်ယွၤအအိၣ်တစဲးဖိ ဒီးကဃ့ဘါထုကဖၣ်တၢ်ဒ်သိးသိးနီၤ ဒီးကနီၣ်ထီၣ်ဘၣ်အဝဲသ့ၣ်လၢတၢ်ထုကဖၣ်ပူၤလီၤနီၤ. အဝဲ အဃိသတးနီၤ အဝဲ ပကဃ့ဘါထုကဖၣ် ဒ်သိးသိးလၢတၢ်အိၣ်ဆူၣ်အိၣ်ချ့အဂီၢ်လီၤနီၤ. အဝဲယ မ့ၢ်ယဘၣ်သးဃ့တၢ်နီၤ ဘၣ်ဃးဒီးတၢ်ဂၤန့ၣ်အိၣ်ဒီဒူၣ်ဒံးညါ ဘၣ်ဆၣ်သနာ်က့ ခဲကဲဆၢကတီၢ်န့ၣ်မ့ၢ်လၢတၢ်အိၣ်ဆူၣ်အိၣ်ချ့န့ၣ်ရ့ဒိၣ်အဃိသတးဒီး ပကဂုာ်ကျဲးစၢးဃ့ဘါထုကဖၣ်တၢ်ဒ်နီၤ. အဝဲခဲကဲမ့ၢ်ပှဲၤန့ၣ်နီၤ ပအိၣ်လၢ မ့ၢ်လၢပအိၣ်လၢကီၢ်ချၢအဃိသတးနီၤ ပလၢပအိၣ်လၢကီၢ်ချၢအဃိသတးဒီး အဝဲပခဲခဲန့ၣ် ပဘၣ်အိၣ်လၢဟံၣ်နီၤ ပဘၣ်အိၣ်လၢ quarantine အပူၤ ပဘၣ်အိၣ်လၢဟံၣ်ပူၤ ဒီးပဟးထီၣ်တန့ၢ်ဘၣ်နီၤ. ဒီးအဝဲ ဘၣ်ဆၣ်သနာ်က့နီၤ မ့မ့ၢ်လၢပှၤတနီၤနီၤန့ၣ်အီၤဒ်န့ၣ် ဒ်သိး အဝဲသ့ၣ်လီၤဘၣ်တၢ်ကီတၢ်ခဲနီၤ ဒ်သိးအဝဲသ့ၣ်ဟးတန့ၢ်ဘၣ်ဒီး ယသကိး အဒိဒ်သိးလၢယသကိးအိၣ်လၢ Philippines ကီၢ်နီၤ အကဲသရၣ်သ့ၣ်တဖၣ်နီၤ အဝဲသ့ၣ် တဲဝဲဒၣ်လၢအဝဲသ့ၣ်အိၣ်တၢ်လီၢ်န့ၣ်နီၤ မ့ၢ်လၢ အဘၣ် lockdown အဃိသတးနီၤ မ့ၢ်လၢအဘၣ်တၢ် lockdown အဃိသတးန့ၣ် အဝဲသ့ၣ်လဲၤပှ့ၤအီၣ်တၢ်အီတၢ်ဒီးတသ့လၢၤဘၣ်နီၤ. အဝဲသ့ၣ်ကဘၣ်အီၣ်တၢ်အီတၢ်သ့ၣ်တဖၣ်ဒီး အီၣ်တၢ်တသ့လၢၤဘၣ်နီၤ လၢဟံၣ်ပူၤတၢ်လိၣ်ဘၣ်သ့ၣ်တဖၣ်ဒီး တညီန့ၣ်လၢအဝဲသ့ၣ်ဂီၢ်လၢၤဘၣ်အဃိသတးဒီး အဝဲသ့ၣ်မၢပနီၣ်ထီၣ်ဘၣ်နီၤ အဝဲသ့ၣ်လၢတၢ်ထုကဖၣ်ပူၤနီၤ. ဒီးကီၢ်ပယီၤပူၤစ့ၢ်ကီး ကီၢ်ပယီၤပူၤစ့ၢ်ကီး အဝဲ ပှၤစးထီၣ်တၢ်သံတၢ်ပှၢ်သ့ၣ်တဖၣ်စ့ၢ်ကီး စးထီၣ်အိၣ်ထီၣ်လံနီၤ အဃိသတးမ်ပကနီၣ်ထီၣ်ဘၣ်အဝဲသ့ၣ်စ့ၢ်ကီးလၢတၢ်ထုကဖၣ်ပူၤတက့ၢ်နီၤ. ဒီးသရၣ်သ့ၣ်တဖၣ်အါဒံအါဂၤနီၤ လၢလဲၤခီဖျိဘၣ်နီၤ ဒီးသရၣ်သ့ၣ်တဖၣ်တကးဘၣ် ပှၤကညီဖိသ့ၣ်တဖၣ် လၢလဲၤခီဖျိဘၣ်တၢ်စဲသ့ၣ်တဖၣ်န့ၣ်နီၤ ဝံသးစူၤပကသ့ၣ်နီၣ်ထီၣ်ဘၣ်အဝဲသ့ၣ်လၢ တၢ်အိၣ်ဆူၣ်အိၣ်ချ့ လၢတၢ်ထုကဖၣ်ပူၤ လၢအဝဲသ့ၣ်တၢ်အိၣ်ဆူၣ်အိၣ်ချ့အဂီၢ်န့ၣ် မ်ပကနီၣ်ထီၣ်ဘၣ်တက့ၢ်နီၤ. တၢ်န့ၣ်မ့ၢ်ယတၢ်ဃ့ကညးဘၣ်သုလီၤနီၤ. ဒီးအဃိသတးဒီပုၢ်ဝဲၢ်သ့ၣ်တဖၣ်တချုးလၢ ပလဲၤလၢတၢ်ဘါဒံးဘၣ်ဆၢကတီၢ်နီၤ ယကတဲ အဝဲယကတဲဘၣ်ဃးဒီး testimony ဒံးနီၤ. ယကတဲဘၣ်ဃးဒီး testimony ဒံးနီၤ အဝဲဘၣ်ဃးဒီး ပကဘၣ်သ့ၣ်ညါနီၤ ပကဘၣ်သ့ၣ်ညါလၢကစၢ်ယွၤန့ၣ် အမၤဘျါတၢ်သ့လီၤနီၤ. အမၤဘျါတၢ်သ့ ဒ်ပသ့ၣ်ညါအသိးလီၤ. ကစၢ်ယွၤန့ၣ်မၤဘျါတၢ်သ့တချုးလၢပဃ့တၢ်လၢတၢ်အိၣ်ဆူၣ်အိၣ်ချ့အဂီၢ်ဒံးဘၣ်ဆၢကတီၢ်န့ၣ်နီၤ ပကနာ်လၢကစၢ်ယွၤန့ၣ် အမၤ အဲၣ်ဒိးမၤဘျါပှၤ ဒီးအမၤဘျါပှၤသ့လံ အမၤဘျါပှၤန့ၢ်လံနီၤ. ဒီးအဝဲယကတဲပၠးဘၣ်ဃးဒီးတၢ်အိၣ်ဖှိၣ်သရၣ်တဂၤနီၤ အအိၣ်လၢခိရံယါကီၢ်နီၤ တၢ်အိၣ်ဖှိၣ်သရၣ်မ့ၢ်ခိရံယါတၢ်အိၣ်ဖှိၣ်သရၣ်လီၤနီၤ. ဒီးအဝဲဟဲက့ၤအုၣ်အသးဒီးဟဲက့ၤတဲပၠးဒၣ်က့ၤပှၤနီၤ အဝဲ မုၢ်ဂၤအိၣ်တဂၤဒီးနီၤ မုၢ်ဂၤတဂၤန့ၣ်အီၤဒ်န့ၣ် အကဲဝဲဒၣ် အခိၣ်နူာ်န့ၣ် cancer ဘၣ်နီၤ. အဝဲအခိၣ်နူာ်န့ၣ် cancer ဘၣ် ဒ်ဒီးအခိၣ်နူာ်န့ၣ်ဒီး brain tumor နီၤ အိၣ်လၢ brain tumor ဒ်ဒီး cancer အိၣ်ဒီးအဃိသတး အတၢ်န့ၣ်လီၤဒ်ဒီးအကဘၣ်သံလီၤမးနီၤ. အကဘၣ်သံလီၤဒီး ကသံၣ်သရၣ်သ့ၣ်တဖၣ်ဒီးကဘၣ်ခွဲးန့ၢ်အခိၣ်သၣ်ဃံနီၤ မ့ၢ်ခွဲးန့ၢ်အီၤဒီး အမျးကယၤလၢအကဘၣ်မူဒ်န့ၣ် အိၣ်တ့ၢ်စးကိးဖိလီၤနီၤ. အမျးကယၤလၢအကဘၣ်သံအီၤဒ်န့ၣ်အိၣ်အါနီၤ. အဃိသတးန့ၣ် အဝဲ အဝဲမၤတဘၣ်ဘၣ်နီၤ, အဝဲဃ့ဘါထုကဖၣ်လၢကစၢ်ယွၤအအိၣ် ဘၣ်ဆၣ်သနာ်က့ အသူၣ်ဆံးသးဆံးဒိၣ်မး, ဒီးမ့ၢ်လၢအတၢ်ဆါဝဲအဃိသတးန့ၣ် အဂံၢ်စၢ်တထံၣ်တၢ်လၢၤဘၣ်, ဒီးအနၢ်ကုစ့ၢ်ကီး တနၢ်ဟူတၢ်အါအါလၢၤဘၣ်နီၤ. ဒီးအဝဲတဲဒၣ်လၢတၢ်အိၣ်ဖှိၣ်သရၣ်တဂၤန့ၣ်နီၤ, တဲဝဲဒၣ်ယဘၣ်မၤဒ်လဲၣ်နီၤ. ဒီးတၢ်အိၣ်ဖှိၣ်သရၣ်န့ၣ်တဲပၠးအီၤမး, တၢ်အိၣ်ဖှိၣ်သရၣ်စံးပၠးအီၤမးနီၤ, တချုးနဘါတၢ်ဒံးဘၣ်ဆၢကတီၢ် နဘၣ်သ့ၣ်ညါလၢ ကစၢ်ယွၤန့ၣ် ကစၢ်ယ့ၣ်ၡူးခရံာ်န့ၣ် ဟံးက့ၤနတၢ်ဆူးတၢ်ဆါဝံၤလီၤလံနီၤ. လၢအနံၣ် 2000 အပူၤကွံာ်န့ၣ်နီၤ, ကစၢ်ခရံာ်န့ၣ် ဟဲဒိးသံအသးလၢထူၣ်စုညါလိၤလၢပဂီၢ်, ဒီးဟံးက့ၤပတၢ်ဆူးတၢ်ဆါဝံၤခဲလၢာ်လံနီၤ. အဃိသတးန့ၣ် ပကြၢးသ့ၣ်ညါလၢ ကစၢ်ခရံာ်န့ၣ် ဟံးက့ၤပတၢ်ဆါဝံၤလီၤလံ, ဒီးတၢ်ဆူးတၢ်ဆါလၢအအိၣ်ဒီးပှၤမုၢ်မဆါတနံၤန့ၣ် တၢ်ဆူးတၢ်ဆါန့ၣ် အိၣ်ဟဲလၢမုၣ်ကီၤလံၢ်အအိၣ်လီၤနီၤ. အဃိသတးန့ၣ် ပတူၢ်လိာ်တသ့ဘၣ်နီၤ, ပမ့ၢ်တတူၢ်လိာ်ဘၣ်န့ၣ် အဟဲလၢပအိၣ်တသ့ဘၣ်နီၤ. နမ့ၢ်နာ်လၢ ဒီးနမ့ၢ် if you ဒီးနမ့ၢ်နာ်လၢ အဝဲ တၢ်တဂ့ၤဘၣ်ကဟဲလၢနအိၣ်န့ၣ် တၢ်တဂ့ၤဘၣ်န့ၣ် အကဟဲလီၤနီၤ. ဘၣ်ဆၣ်သနာ်က့ နမ့ၢ်နာ်လၢတၢ်ဂ့ၤကဟဲလၢနအိၣ်န့ၣ် တၢ်ဂ့ၤကဟဲလၢနအိၣ်လီၤ. ဒ်န့ၣ်အသိးလီၤ, နမ့ၢ်နာ်လၢနအိၣ်ဆူၣ်အိၣ်ချ့န့ၣ် နကအိၣ်ဆူၣ်အိၣ်ချ့ထီဘိလီၤ. နမ့ၢ်နာ်လၢနတအိၣ်ဆူၣ်အိၣ်ချ့ဘၣ်န့ၣ် နတအိၣ်ဆူၣ်အိၣ်ချ့ဘၣ်. ဒ်န့ၣ်အသိးလီၤ, မုၣ်ကီၤလံၢ်န့ၣ် ထီဘိထီဘိန့ၣ် အဘၣ်သးဟ့ၣ်ဒုး တၢ်ဆူးတၢ်ဆါလၢပဖီခိၣ်နီၤ, ဘၣ်သးဟ့ၣ်ဒုးလၢပလိၤ. ဘၣ်ဆၣ်သနာ်က့ ပကြၢးသ့ၣ်ညါတၢ်မ့ၢ်တၢ်တီနီၤ, တၢ်မ့ၢ်တၢ်တီန့ၣ်အီၤဒီး ကစၢ်ခရံာ်န့ၣ် ဟံးက့ၤပတၢ်ဆူးတၢ်ဆါဝံၤလံနီၤ. ပကြၢးသ့ၣ်ညါတၢ်နီၤ, ပတကြၢးတူၢ်လိာ်တၢ်ဆူးတၢ်ဆါဘၣ်နီၤ. အဃိသတး တၢ်အိၣ်ဖှိၣ်သရၣ်တဂၤန့ၣ် စံးပၠးဝဲဒၣ်မုၢ်ဂၤတဂၤန့ၣ်နီၤ. စံးပၠးဒီးအဝဲ နၢ်ပၢၢ်ထီၣ်ဒၣ်အံၤနီၤ, အဝဲနၢ်ပၢၢ်ထီၣ်ဒၣ်က့ၤ, အစးအိၣ်တုၤအဝဲဘါယွၤနာ်သ့ၣ် အတၢ်နာ်န့ၣ်တလၢထီၣ်ပှဲၤထီၣ်ဘၣ်. ဘၣ်ဆၣ်သနာ်က့ မ့ၢ်လၢတၢ်အိၣ်ဖှိၣ်သရၣ်တဲပၠးအီၤအဃိသတးဒီး အဝဲနၢ်ပၢၢ်ဆၢက့ၤဒၣ်က့ၤလၢ ကစၢ်ခရံာ်န့ၣ် အသံလၢပဂီၢ်ဝံၤလံ, ဟံးက့ၤပတၢ်ဆူးတၢ်ဆါဝံၤလံအဃိသတးဒီးနီၤ အဝဲတဲဝဲဒၣ်နီၤ, စးထီၣ်ဖဲန့ၣ်ဒီးခါဆူညါမုၢ်ဂၤတဂၤန့ၣ် တဲဝဲဒၣ်နီၤ, မ့ၢ်ကဲ အမ့ၢ်ဒီးတဲဝဲဒၣ် ကစၢ်ခရံာ်ဟံးဒီးယတၢ်ဆူးတၢ်ဆါဝံၤလီၤလံဒီး လၢအနံၣ် 2000 ပူၤကွံာ်ခါန့ၣ် ကစၢ်ခရံာ်ဒိးသံအသးလၢထူၣ်စုညါလိၤလၢယဂီၢ်ဝံၤလံဒီး ဘၣ်မနုၤအဃိတၢ်ဆါဝဲန့ၣ် ယကဘၣ်တူၢ်လိာ်ဒ်လဲၣ်နီၤ. တၢ်ဆါဝဲအိၣ်ဟဲလၢမုၣ်ကီၤလံၢ်အိၣ်လီၤ. Cancer တၢ်ဆါဝဲအိၣ်ဟဲလၢမုၣ်ကီၤလံၢ်အိၣ်လီၤ. ဘၣ်မနုၤအဃိယဘၣ်တူၢ်လိာ်ဒ်လဲၣ်နီၤ. ယတတူၢ်လိာ်ဘၣ် တဲဝဲဒၣ်, ယတတူၢ်လိာ်လၢၤဘၣ် တဲဝဲဒၣ်. ဟးထီၣ်က့ၤနီၤ, အဝဲနာ်ဝဲဒၣ်, အဝဲနီၤဟးထီၣ်က့ၤတၢ်ဆူးတၢ်ဆါဝဲလၢအလိၤနီၤ, လၢကစၢ်ခရံာ်မံၤပူၤနီၤ. ဒီးအဝဲမၢအဖိမုၣ်ဖိအိၣ်တဂၤအံၤဖဲန့ၣ်ဒီး အဖိမုၣ်ဖိအိၣ်တဂၤအံၤ ဒီးအဖိမုၣ်ဖိတဂၤန့ၣ် အတဲဝဲဒၣ်မ့ၢ်နီၤ, အတဲဖိမုၣ်ဖိန့ၣ် ကွဲးလီၤပာ်နီၤ, ယကဘါ အဝဲကစၢ်တၢ်ဘါနီၤ, ကစၢ်ခရံာ်တၢ်ဘါနီၤ, the Lord's Prayer နီၤ, ယကဘါအဂီၢ် 1000 နီၤ. ယကဘါအဂီၢ် 1000 အဃိသတးဒီး လၢယဘါဆၢကတီၢ်န့ၣ် နကွဲးနီၣ်ပာ်, နနာ်နီၤ, နဂံၢ်ကွၢ်, တၢ်ခံသၢလွံၢ်ယဲၢ်နီၤ, နနာ်တုၤလၢအဂီၢ် 1000 နီၤ. ဒီးအဃိသတး အဝဲစးထီၣ်ဘါလီၤနီၤ, ကစၢ်တၢ်ဘါန့ၣ် အဝဲဘါ ဘါ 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 လၢခံဘၣ် အတၢ်န့ၣ်အတံာ်တာ်လၢ 6 နၣ်ရံၣ်သ့ၣ်ညါနီၤ. အဘါ ဘါ ဘါဒီး အဝဲတနၢ်ဟူတၢ်ဘၣ်, အမဲာ်ချံအီၤဒီးတထံၣ်တၢ်ဘၣ်, အခိၣ်သၣ်ဃံအီၤဒီးဆါနီၤ, အခိၣ်နူာ်အီၤဒီးဆါ. ဘၣ်ဆၣ်သနာ်က့ အဝဲစဲးနာ်ဒီး အဝဲဘါ ဘါ ဘါနီၤ, ဘါ ဘါတုၤလၢအတၢ်န့ၣ် 999 တထံၣ်နီၤ, အတၢ် အစးတိၢ်န့ၣ် တၢ်လီၤတိၢ်လီၤဆီတအိၣ်နီတမံၤဘၣ်. ဘၣ်ဆၣ်သနာ်က့ အတၢ်တုၤလၢ 999 တထံၣ်န့ၣ်ဝံၤဒ်န့ၣ် 999 တထံၣ်ဝံၤန့ၣ် တုၤလီၤလၢ 1000, စးလၢ 1000 တထံၣ်ဃီန့ၣ် အမဲာ်ချံန့ၣ် ဟဲက့ၤကပီၤထီၣ်, ဒီးအနၢ်ကုန့ၣ် ဟဲက့ၤအိးထီၣ်သး, ဒီးအခိၣ်သၣ်ဃံစးန့ၣ် လီၤမၢ်က့ၤတဘျီဃီလီၤနီၤ. အၤမ့ၣ်နီၤ. တၢ်န့ၣ်မ့ၢ်တၢ်လီၤလးလီၤနီၤ. စးထီၣ်ဖဲန့ၣ်ဝံၤဒီး အကစၢ်နၢ်ဟူက့ၤတၢ်တဘျီ အကစၢ်သူၣ်ဖှံသးညီနီၤ, အကစၢ်သူၣ်ဖှံသးညီဝံၤဒီး အတဲအဖိမုၣ်နီၤ, ပကလဲၤလၢတၢ်ဆါဟံၣ်မးနီၤ, ပကလဲၤကွၢ်ဝဲဒၣ်, ပကလဲၤသံကွၢ်စီၤမၠါကသံၣ်သရၣ်သ့ၣ်တဖၣ်ဒၣ်, မ့ၢ်ပတၢ်ဆူးတၢ်ဆါဝဲအိၣ်ဒံးဧါနီၤ. တထံၣ်ဃီန့ၣ် အဝဲသ့ၣ် အဒီဖိမိၢ်ခံဂၤလဲၤကံလၢတၢ်ဆါဟံၣ်လီၤ. လဲၤကံလၢတၢ်ဆါဟံၣ်တထံၣ်ဃီ တၢ်ဆါန့ၣ်အီၤဒီး အဝဲမၢကသံၣ်သရၣ်စံးကွၢ်ဝဲဒၣ်မးနီၤ. ကသံၣ်သရၣ်သံကွၢ်မး နသုန့ၣ်ကဲဝဲခရံာ်ဖိဧါ, သံကွၢ်ဝဲဒၣ်. မ့ၢ်ကဲပှၤခရံာ်ဖိလီၤ တဲဝဲဒၣ်. ကသံၣ်သရၣ်တဲဝဲဒၣ် နတၢ်န့ၣ်ဒုး ကဘၣ်မ့ၢ်ဒၣ်ဃီ ခဲခဲဒုး ပတဲတဘၣ်ဘၣ်နီၤ ခဲခဲန့ၣ် အဘၣ်မနုၤတဃုလၢ ပတသ့ၣ်ညါဘၣ် ပတနၢ်ပၢၢ်လၢၤဘၣ်နီၤ. ခဲခဲန့ၣ် နခိၣ်နူာ်လၢ brain tumor ခါန့ၣ် အလီၤမၢ်လံနီၤ တဲဝဲဒၣ်. နခိၣ်နူာ် cancer ဝဲန့ၣ် အလီၤမၢ်က့ၤလံနီၤ. အဃိသတးဒီး တၢ်န့ၣ်မ့ၢ်တၢ်သးခုလၢအဝဲသ့ၣ်ဂီၢ်တမံၤလီၤနီၤ. ဒီးအဝဲသ့ၣ်ဟဲက့ၤစံၣ်တဲဒၣ်က့ၤ တၢ်အိၣ်ဖှိၣ်သရၣ်ဒၣ်နီၤ. ဒီးတၢ်အိၣ်ဖှိၣ်သရၣ်န့ၣ် အုၣ်ဒၣ်က့ၤအသးယဲနီၤ. အဃိသတးန့ၣ် ပသ့ၣ်ညါဘၣ်လီၤနီၤ ကစၢ်ယွၤန့ၣ်မၤဘျါတၢ်သ့နီၤ. ကစၢ်ခရံာ်န့ၣ်မၤဘျါက့ၤပှၤလံနီၤ. ပခိၣ်နူာ်ပူၤန့ၣ် ပကဘၣ်တၢ်နုာ်ဃာ်လၢပဘျါက့ၤလံနီၤ. ခဲက့ၤတၢ်ဆူးတၢ်ဆါသ့ၣ်တဖၣ်လီၤသကုၤဆးဒးန့ၣ်နီၤ အဝဲ ပတူၢ်လိာ်အီၤတသ့ဘၣ်နီၤ ပနာ်လၢကဘျါက့ၤလၢယ့ၣ်ၡူးခရံာ်မံၤပူၤလၢအစိၤလၢအချ့လီၤနီၤ. အဃိသတး ပဝဲဒၣ်ဒီး တနီၤနီၤဒီး ပအိၣ်လၢဟံၣ်ပအိၣ်လၢဃီနီၤ. ပအိၣ်လၢဟံၣ်ပအိၣ်လၢဃီဒီး ပဘၣ် quarantine နီၤ ပဘၣ်အိၣ်လၢဟံၣ်လီၤ ပဟးထီၣ်တန့ၢ်ဘၣ်. ဘၣ်ဆၣ်သနာ်က့ လၢပအိၣ်လၢဟံၣ်ဆၢကတီၢ် ဒီးမ်ပကသ့ၣ်နီၣ်ထီၣ်ဘၣ်က့ၤ ကဲလဲၣ် တၢ်ထု ပကသ့ၣ်နီၣ်ထီၣ်ဘၣ်က့ၤ ဒီပုၢ်ဒီဝဲၢ်အိၣ်လၢထံကီၢ်အဂၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆါဝဲအံၤ အိၣ်ဒီဒူၣ်ဒံးညါအဃိသတးဒီး မ်ပကသ့ၣ်နီၣ်ထီၣ်ဘၣ်ဒီး ဒ်ဒီးကစၢ်ခရံာ် ကစၢ်ယွၤ ဒီးသးစီဆှံနီၤ ကမၤဘျါက့ၤ ကမၤလီၤမၢ်က့ၤတၢ်ဆါဝဲလၢအစိၤလၢအချ့န့ၣ် မ်ပကဘါသကိးတက့ၢ်နီၤ. တၢ်ဆါဝဲအံၤတကးဘၣ်နီၤ ဒီပုၢ်ဒီဝဲၢ် ယအဲၣ်ဒိးတဲ တၢ်ဆါဝဲအံၤတကးဘၣ် တၢ်ဆူးတၢ်ဆါလၢအိၣ်ဒီးနၤတမံၤတမံၤဂ့ၤနီၤ နသးတၢ်ဆါမ့ၢ်ဂ့ၤ နခိၣ်သၣ်ဃံဆါမ့ၢ်ဂ့ၤ နခီၣ်ဆါမ့ၢ်ဂ့ၤ နဆံၣ်ဆၢမ့ၢ်ဂ့ၤ နသွံၣ်တူမ့ၢ်ဂ့ၤ ခဲလၢာ်ခဲဆ့လီၤ ကစၢ်ယွၤန့ၣ်မၤဘျါသ့ခဲလၢာ်ခဲဆ့လီၤနီၤ. အဃိသတး နမ့ၢ်ဘါန့ၢ်လၢနဂီၢ်သ့ၣ်သ့, နမ့ၢ်ဘါန့ၢ်လၢနဟံၣ်ဖိဃီဖိဂီၢ်သ့ၣ်သ့, နမ့ၢ်ဘါန့ၢ်လၢပှၤဂၤဂီၢ်သ့ၣ်သ့လီၤနီၤ. ခဲကနံၣ်န့ၣ် ပကဘါသကိးယွၤဒ်သိးသိးနီၤ. ဒီးလၢတၢ်ဆါအလီၢ်န့ၣ် ပကဖီၣ်နီၤ, လၢအဆါအလီၢ်န့ၣ် တၢ်ဆါအလီၢ်န့ၣ် ပကဖီၣ်ဒီးပကဘါယွၤဒ်သိးသိးနီၤ. အဝဲဘၣ်မနုၤအဃိလဲၣ် ဒီပုၢ်ဒီဝဲၢ်ခဲကနံၣ်အံၤစ့ၢ်ကီး အဝဲ ပကဘါတၢ်နီၤ, အဝဲ ယတထုးယံာ် ထုးနီၣ်စ့ၢ်ကီးတၢ်ဆၢကတီၢ်ဘၣ်နီၤ. ဘၣ်မနုၤအဃိလဲၣ်, ယဘၣ်ယိၣ်လၢပှၤတနီၤနီၤဒီး ကနၣ်ဒီး ယဘၣ်လၢကကၢၣ်ဘၣ်တၢ်ကကၢၣ်ဘၣ်ဝဲသ့ၣ်သးနီၤ. အဃိသတးဒီး ပကဘါနီၤ လၢအစိၤလၢအချ့ဒီးလၢအဂ့ၤကတၢၢ်လီၤနီၤ. ကစၢ်ယွၤန့ၣ် ကနၣ်ပတၢ်ထုကဖၣ်ထီဘိလီၤနီၤ. ဒီးအဝဲ တမ့ၢ်တချုးလၢပလဲၤလၢတၢ်ထုကဖၣ်ဒံးဘၣ်န့ၣ်နီၤ, ယကဖးထီၣ်လံာ်စီဆှံတဆၢခံဆၢနီၤ. ယကဖးလၢ 1 ပ့းတရူး အဆၢဒိၣ် 2 အဆၢဖိ 24 နီၤ. အဝဲဒၣ်အကစၢ်ဒၣ်ဝဲ ဒိးပတၢ်ဒဲးဘးလၢသ့ၣ်အလိၤလၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤဝဲလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. ယကဖးဒီးတဂီၢ်ဒီးနီၤ. အဝဲဒၣ်အကစၢ်ဒၣ်ဝဲ ဒိးပတၢ်ဒဲးဘးလၢသ့ၣ်အလိၤလၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. အၤမ့ၣ်. ဒီးလၢအဝဲတဆၢန့ၣ်အီၤဒုး ဝံယၡါယၤအဆၢဒိၣ် 53 အဆၢဖိ 5 နီၤ. လံာ်စီဆှံတဆၢအံၤဒုး ယဖးထီၣ်လၢအပူၤကွံာ်န့ၣ်ဝံၤလံနီၤ, ဘၣ်ဆၣ်သနာ်က့ လံာ်စီဆှံတဆၢန့ၣ် အကဲဝဲဒၣ် တၢ်ဟ့ၣ်တမံၤလီၤနီၤ. ပမ့ၢ်နၢ်ပၢၢ်အီၤမ့ၢ်မုာ်နီၢ်ဒုး အကဲတၢ်ဆိၣ်ဂ့ၤလၢပဂီၢ်လီၤနီၤ. ဝံယၡါယၤအဆၢဒိၣ် 53 အဆၢဖိ 5, ဒီးဘၣ်တၢ်စဲးဖျိးအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. ဒီးဘၣ်တၢ်စဲးဖျိးအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. အၤမ့ၣ်နီၤ. လံာ်စီဆှံခံဆၢပနၢ်ပၢၢ်လၢ ကစၢ်ခရံာ်န့ၣ် ဒိးသံအသးလၢထူၣ်စုညါလီၤ, ဒီးဟံးက့ၤပတၢ်ဆူးတၢ်ဆါလၢာ်လံနီၤ. အဃိသတး ပကဆဲးနာ်တၢ်န့ၣ်ဒီး ပကဆဲးတနုာ်လၢ အဝဲပခိၣ်နူာ်ပူၤလီၤနီၤ. ဒီးပကဃ့ဘါထုကဖၣ်လီၤနီၤ. တီဝဲလိၤဝဲဆီဝဲဆှံဝဲ ပၢ်ကစၢ် ပကွၢ်ကစၢ် သးစီဆှံသးဘိကစၢ်, ပၢ်ယွၤသးဘိစီဆှံယွၤလၢမူခိၣ်ဧၢ, အဆိကတၢၢ် ပဟဲလၢနခီၣ်ထံးမဲာ်ညါ, ဒီးယၤဒီး ဒီပုၢ်ဒီဝဲၢ်လၢကနၣ် video ဝဲအံၤ, ပဟဲလၢနခီၣ်ထံးမဲာ်ညါဒီး ပဟဲစံးထီၣ်ပတြၢၤမၤလၤကပီၤနၤလီၤ ပၢ်ယွၤဧၢ. အဆိကတၢၢ်ပစံးဘျုးဘၣ်နၤလၢတၢ်ကိးမံၤဒဲးပူၤလီၤ. နမၤစၢၤလၢ်ဘၣ်ပှၤလၢတၢ်အါမံၤအါမံၤလီၤ ပၢ်ယွၤဧၢ. နဆိၣ်ဂ့ၤပှၤလၢတၢ်အါမံၤအါမံၤပူၤလီၤ. ဒီးမ့ၢ်လၢနဘျုးနဖှိၣ်အဃိသတး နပာ်မူပှၤဒံးတုၤမုၢ်မဆါတနံၤအံၤလီၤ. အဃိသတးမ့ၢ်တၢ်ဆိၣ်ဂ့ၤတမံၤလီၤ. ပစံးဘျုးဘၣ်နၤဒိၣ်မးလီၤ. ပကသါဒံးကလံၤတဖျၢၣ်ဘၣ်တဖျၢၣ် ဒီးပအိၣ်မူဘၣ်ဒံး နီၤ ပၢ်ယွၤဧၢ, တၢ်ဘျုးဒိၣ်မးလီၤ. ဘၣ်ဆၣ်သနာ်က့ ပတၢ်ဒဲးဘူၣ်တၢ်ဒဲးဘး တၢ်သရူးတၢ်ကမၣ်သ့ၣ်တဖၣ်စ့ၢ်ကီး အိၣ်ဒံးဒီဒူၣ်ညါ ပၢ်ယွၤဧၢ. ဝံသးစူၤပျၢ်လၢ်ဘၣ်ပတၢ်ကမၣ်တက့ၢ်. ပတၢ်ဒဲးဘးသ့ၣ်တဖၣ်ခဲလၢာ်ခဲဆ့ ပမၤဘၣ်န့ၣ် နထံၣ်ဒီးနသ့ၣ်ညါဘၣ်လီၤ. ပျၢ်ပတၢ်ကမၣ်တက့ၢ်. သူၣ်ကညီၤသးကညီၤလၢ်ဘၣ်ပှၤတက့ၢ် ပၢ်ယွၤဧၢ. ဒီးခဲက့ၤလီၤဆီဒၣ်တၢ် ဟီၣ်ခိၣ်ဖျၢၣ်အပူၤန့ၣ် ပှဲၤဒီးတၢ်အၢတၢ်သီ အခံးဒိၣ်မးလီၤ ပၢ်ယွၤဧၢ. တၢ်ဆါအၢသ့ၣ်တဖၣ်လီၤဒီးတကးဒံးဘၣ် ဟီၣ်ခိၣ်သ့ၣ်တဖၣ်ဟူးဝးဒီး တၢ်ဒုးတၢ်ယၤသ့ၣ်တဖၣ်ကဲထီၣ် ပၢ်ယွၤဧၢ. ဝံသးစူၤ ဘၣ်ဆၣ်သနာ်က့ ပမ့ၢ်နဖိနလံၤလီၤ. ပသုတလီၤဘၣ်လၢတၢ်ကီတၢ်ခဲပူၤတဂ့ၤ. ပဒိးသန့ၤထီၣ်ပသးလၢနၤထီဘိလီၤ. တၢ်ဂ့ၤတၢ်ဝါတအိၣ်ဘၣ်ဒီးပှၤဘၣ်. ဘၣ်ဆၣ်သနာ်က့ နသ့ၣ်ညါနၢ်ပၢၢ်ပှၤ ဒီးနတူၢ်လိာ်က့ၤပှၤထီဘိ, ဒီးနမၤစၢၤလၢ်ဘၣ်ပှၤထီဘိ ဒီးနဆဲးဆိၣ်ဂ့ၤပှၤထီဘိလီၤ. နဆိၣ်ဂ့ၤပှၤလၢတၢ်အီၣ်တၢ်အီ တၢ်ကူတၢ်သိး ဒီးတၢ်ခဲလၢာ်ခဲဆ့န့ၣ်လၢပှဲၤလီၤ. ဘၣ်ဆၣ်သနာ်က့ ပၢ်ယွၤဧၢ, ဟီၣ်ခိၣ်ဖျၢၣ်အံၤ တၢ်အိၣ် ပှၤအိၣ်ဒံးအါဒံးအါဂၤမးလၢလဲၤခီဖျိဘၣ် တၢ်နးတၢ်ဖှီၣ်ဒီဒူၣ်ညါ ပၢ်ယွၤဧၢ, ပပှၤကလုာ်ပှၤကညီသ့ၣ်တဖၣ် တကးဒံးဘၣ် ဟီၣ်ခိၣ်ချၢပှၤလဲၤခီဖျိဘၣ်တၢ်အိၣ်ဒီဒူၣ်ဒံးညါ ဒီးတၢ်ဆူးတၢ်ဆါသ့ၣ်တဖၣ်လီၤအဆၢကတီၢ်စ့ၢ်ကီး ပှၤလဲၤခီဖျိဘၣ်န့ၣ်အိၣ်ဒီဒူၣ်ညါ ပၢ်ယွၤဧၢ. ဘၣ်ဆၣ်သနာ်က့ဒ်နတဲအသိးလီၤ. ဒီးမ့ၢ်စ့ၢ်ကီးတၢ်မ့ၢ်တၢ်တီလၢ 2000 ပူၤကွံာ်န့ၣ် ကစၢ်ခရံာ်ဟဲလီၤလၢဟီၣ်ခိၣ်ချၢ ဒီးဒိးသံအသးလၢထူၣ်စုညါလိၤလၢပတၢ်ဒဲးဘးအဃိအဃိသတးဒီး တကးဒံးဘၣ်ကစၢ်ခရံာ်ဟံးက့ၤပတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့လံ. အဃိသတးဒီးပၢ်ယွၤဧၢ, ခဲခဲအံၤ ပဃ့ကညးနၤ, ပဟဲလၢနခီၣ်ထံးမဲာ်ညါ ပဃ့ကညးနၤဒ်သိးလၢ နကမၤဘျါဘၣ်ဒံးပဝဲဒၣ်ကိးဒံကိးဂၤဒဲး, ပှၤလၢအကိးဒီးနၤသ့ၣ်တဖၣ်, ပှၤလၢအအိၣ်လၢတၢ်ဆူးတၢ်ဆါဟံၣ်သ့ၣ်တဖၣ်, ပှၤလၢ ဘၣ်တၢ်ကီတၢ်ခဲ, ပှၤလၢအကိးဒီးနၤသ့ၣ်တဖၣ် ပၢ်ယွၤဧၢ ဒိကနၣ်ဝဲသ့ၣ်တၢ်ထုကဖၣ်, မၤဘျါက့ၤဝဲသ့ၣ်လၢစိၤလၢချ့တက့ၢ်. ဒီးပတူၢ်လိာ်တၢ်ဆါဝဲတသ့ဘၣ်နီၤ, လၢကစၢ်ခရံာ်အသွံၣ်စီဆှံအဃိသတးဒီး ပနာ်လၢပဘျါက့ၤလံနီၤ. ဝံသးစူၤလီၤ, စဲးအိၣ်ဘၣ်ဒီးပှၤ, စဲးမၤစၢၤပှၤ, စဲးတြီဆၢပှၤလၢတၢ်ဆူးတၢ်ဆါခဲလၢာ်တက့ၢ်. ဒီးတကးဒံးဘၣ်တၢ်ဆူးတၢ်ဆါ အိၣ်လၢပပူၤပူၤတမံၤတမံၤဂ့ၤ, တၢ်ဆူးတၢ်ဆါအိၣ်ဒီးအမံၤသ့ၣ်တဖၣ်ခဲလၢာ်ခဲဆ့န့ၣ် မ်ကဘါလီၤနၤတက့ၢ် ယ့ၣ်ၡူးခရံာ်သးဘိ လၢနသွံၣ်စီဆှံပူၤ, ဝံသးစူၤတ့ကစီပှၤလၢနသွံၣ်စီဆှံတက့ၢ်. မၤဘျါက့ၤပတၢ်ဆူးတၢ်ဆါခဲလၢာ်ခဲဆ့တက့ၢ်. ဟ့ၣ်ဒုးပှၤနီၢ်ခိဂံၢ်ဘါ, ဟ့ၣ်ဒုးပှၤသးဂံၢ်ဘါတက့ၢ်. ပသးသမူန့ၣ်အိၣ်လၢနစုပူၤလီၤ ပၢ်ယွၤဧၢ. ပဟဲအိၣ်မူန့ၢ်လၢနဂီၢ်လီၤ. ပသးသမူန့ၣ်အိၣ်လၢနစုပူၤလီၤ. တူၢ်လိာ်ပှၤ မၤစၢၤပှၤ ဘှီဘၣ်က့ၤပှၤတက့ၢ်. တၢ်တီတၢ်လိၤတအိၣ်ဘၣ်ဒီးပှၤဘၣ်. ဘၣ်ဆၣ်ပဃ့ကညးနၤလီၤ. မ့ၢ်လၢနအဲၣ်ပှၤ မ့ၢ်လၢနတ့လီၤမူခိၣ်ဟီၣ်ခိၣ် နတ့လီၤတၢ်ခဲလၢာ်ခဲဆ့လီၤ. အဃိသတးပဃ့ကညးနၤ ဒိကနၣ်ပတၢ်ထုကဖၣ်ဒီး မၤစၢၤလၢ်ဘၣ်ပှၤတက့ၢ်. မၤစၢၤဘၣ်ဖိဒံဖိသၣ်သ့ၣ်တဖၣ်တက့ၢ်. မၤစၢၤဘၣ်သူၣ်ကံၢ်သးပှၢ်သ့ၣ်တဖၣ်တက့ၢ်. မၤဘျါအဝဲသ့ၣ် ဘှီဘၣ်က့ၤအဝဲသ့ၣ် စၢဘၣ်အဝဲသ့ၣ်လၢ ပၢ်ယွၤကျဲဧိၤကပူၤတက့ၢ်. မ်ပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါလၢနမ့ၢ်ကစၢ်နီၢ်နီၢ်တဂၤတက့ၢ်. မ်ပှၤအါဒံအါဂၤ ခဲကဲလီၤဆီဒၣ်တၢ် ခဲကဲအဆၢကတီၢ်, မ်ပှၤအါဒံအါဂၤ ကသုးဘူးအဝဲသ့ၣ်သးအါထီၣ်လၢနအိၣ်, ဒီးအဝဲသ့ၣ်ကသ့ၣ်ညါ လၢနမ့ၢ်ကစၢ်နီၢ်နီၢ်တဂၤတက့ၢ် ပၢ်ယွၤဧၢ. ထိးဘၣ်ပသးတက့ၢ်, ပျဲသးစီဆှံဟဲအိၣ်ဘၣ်ဒီးပှၤတက့ၢ် ပၢ်ယွၤဧၢ. ဒီးဒီပုၢ်ဒီဝဲၢ်လၢအကနၣ် video တဂၤစ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်အီၤလၢအတၢ်အိၣ်မူပူၤ, ဆိၣ်ဂ့ၤဘၣ်အဟံၣ်ဖိဃီဖိ, ဆိၣ်ဂ့ၤဘၣ်အဒီပုၢ်ဒီဝဲၢ်, ဆိၣ်ဂ့ၤဘၣ်အကစၢ်ဒၣ်ဝဲ, ဟ့ၣ်ဒုးဘၣ်တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဟ့ၣ်ဒုးဘၣ်ဝဲသ့ၣ်တၢ်ဖံးတၢ်မၤလၢလၢပှဲၤပှဲၤ, တၢ်ကီတၢ်ခဲလၢအဝဲသ့ၣ်ဟံၣ်ပူၤအဂီၢ်သုတအိၣ်နီတမံၤတဂ့ၤ. ဒီးပၢ်ယွၤဧၢ, ပှၤလၢပပှၤကလုာ်အညီသ့ၣ်တဖၣ်စ့ၢ်ကီးနီၤ, ခဲခဲအံၤလၢအဘၣ်စံၣ်နီၤ, လၢဘၣ်နးဘၣ်ဖှီၣ်ဒီး အဝဲ ဘၣ်လဲၤခီဖျိဒီးတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီး ပၢ်ယွၤဧၢ, လၢအဝဲသ့ၣ်ဂီၢ်စ့ၢ်ကီး သူၣ်ကညီၤသးကညီၤအဝဲသ့ၣ်တက့ၢ်. ဒီးလီၤဆီဒၣ်တၢ်ခဲအံၤ တၢ်ဆူးတၢ်ဆါလီၤစ့ၢ်ကီးအဝဲသ့ၣ် လၢအဝဲသ့ၣ်အဂီၢ်န့ၣ်မ့ၢ် တၢ်ကီတၢ်ခဲတၢ်နးအါထီၣ်လၢအဝဲသ့ၣ်အဂီၢ် အဃိသတးဝံသးစူၤ ပၢ်ယွၤဧၢ, ယ့ၣ်ၡူးခရံာ်သးဘိ, ပသ့ၣ်ညါလီၤ နတြီဆၢအဝဲသ့ၣ်သ့ ဒီးနမၤသ့လီၤ. တၢ်နမၤတသ့ဘၣ်န့ၣ် တအိၣ်နီတမံၤဘၣ်နီၤ. အဃိသတး သူၣ်ကညီၤသးကညီၤလီၤဘၣ်ပှၤဒီးမၤစၢၤဘၣ်ပှၤတက့ၢ်နီၤ. ပာ်လီၤပသးသမူလၢနစုပူၤ, ပာ်လီၤပတၢ်ကိၢ်တၢ်ဂီၤလၢနစုပူၤခဲလၢာ်ခဲဆ့လီၤ. သးစီဆှံ ဟဲအိၣ်ဘၣ်ဒီးပှၤ, ဟဲအိၣ်ဘၣ်လၢပဟံၣ်ဖိဃီဖိပူၤ, လဲၤတၢ်ဒီးပှၤ, အိၣ်ဒီးပှၤ, ဒီးမၤစၢၤပှၤတက့ၢ်. နမ့ၢ်ပၢ်ယွၤလၢအမၤဘျါတၢ်, မၤဘျါပတၢ်ဆူးတၢ်ဆါသ့လီၤ. တၢ်ဆူးတၢ်ဆါခဲလၢာ်ခဲဆ့ မ်ကလီၤမၢ် လၢယ့ၣ်ၡူးခရံာ်မံၤပူၤတက့ၢ်နီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ. ဒီးဖျါလီၤဘၣ်ပတၢ်ဒဲးဘူၣ်တၢ်ဒဲးဘးခဲလၢာ်ခဲဆ့, ဒီးပစံးဘျုးနၤလၢတၢ်ခဲလၢာ်ခဲဆ့လီၤ ပၢ်ယွၤဧၢ, ဆိၣ်ဂ့ၤလၢဘၣ်ပှၤထီဘိတက့ၢ်နီၤ. တၢ်ဘျုးဒိၣ်မးလီၤ, ဒီးခဲပစံးဘျုးဘၣ်နၤခဲလၢာ်ခဲဆ့လီၤ. ပာ်လီၤတၢ်ခဲလၢာ်ခဲဆ့နစုပူၤလီၤ ပၢ်ယွၤဧၢ. ဒီးတနၤညါအံၤစ့ၢ်ကီး ဒီပုၢ်ဒီဝဲၢ်လၢအကွၢ်ကနၣ် video တဂၤအံၤ, အဝဲမ့ၢ်ကမံစ့ၢ်ကီး မ်ကမံဘၣ်လၢတၢ်သူၣ်မံသးမုာ်အပူၤ, မ်ပကမံဘၣ်တၢ်သူၣ်မံသးမုာ်အပူၤ, တၢ်သူၣ်ခုသးခုအပူၤ, ဒီးဟီၣ်ခိၣ်ဖျၢၣ်အံၤပှၤလၢ ပှၤခဲလၢာ်ခဲဆ့ နီၤ ကမံဘၣ်လၢတၢ်သူၣ်မံသးမုာ်အပူၤ, လၢတၢ်သူၣ်ခုသးခုအပူၤ, ဒီးမ့မ့ၢ် မုၢ်နံၤလၢအသီတနံၤစ့ၢ်ကီး ပမ့ၢ်ကလဲၤတၢ်စ့ၢ်ကီး, ပမ့ၢ်ကမၤတၢ်စ့ၢ်ကီး မ်ကမ့ၢ်မုၢ်နံၤသးဖှံလၢပဂီၢ်, ကမ့ၢ်မုၢ်နံၤလၢ ထူၣ်ဖျဲးဒီးတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်အဂီၢ်မၤစၢၤပှၤတက့ၢ်နီၤ. လဲၤတၢ်ဒီးပှၤအိၣ်ဘၣ်ဒီးပှၤတက့ၢ်. ပစံးဘျုးဘၣ်နၤဒိၣ်မးလီၤ. ပအဲၣ်နၤလၢပသးဒီဖျၢၣ် ပစံးထီၣ်ပတြၢၤမၤလၤကပီၤနၤလီၤ. ပၢ်ယွၤဧၢ, မ်ပၢ်ကစၢ် ဖိခွါကစၢ် သးစီဆှံသးဘိကစၢ်, မ်နမ့ၢ်ဘၣ်တၢ်ပာ်စံးထီၣ်ပတြၢၤစိၤစိၤဃၣ်တက့ၢ်. ဒီးခဲကနံၣ်အံၤ ပဃ့ကညးနၤခဲလၢာ်ခဲဆ့လၢနဖိခွါယ့ၣ်ၡူးခရံာ်မံၤ ပဃ့နၤလီၤ ပၢ်လၢမူခိၣ်ဧၢ, အၤမ့ၣ်. ဒီးဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲ နသုမ့ၢ်ကနၣ်ဘၣ် video ဝဲအံၤ ဒီးသုမ့ၢ်ဃ့ဘါထုကဖၣ်တၢ်လၢယၤ တုၤလၢအကတၢၢ်န့ၣ် တၢ်ဘျုးဒိၣ်မးလီၤနီၤ. ဒီးနသုမ့ၢ်နာ်လၢကစၢ်ယွၤဆိၣ်ဂ့ၤဘၣ်သုဒီး မၤဘျါက့ၤသုတၢ်ဆါခဲလၢာ်လံန့ၣ် ကွဲးလီၤအၤမ့ၣ်တက့ၢ်နီၤ. ဒီးနာ်ထီဘိလၢကစၢ်ယွၤန့ၣ် မၤတၢ်သ့ခဲလၢာ်လီၤနီၤ. ဒီးဝံသးစူၤနသု အဝဲလၢ တနံၤဂ့ၤတနံၤဂ့ၤလီၤ, အဝဲလၢနသုတၢ်ထုကဖၣ်ပူၤဒီး ဝံသးစူၤအိၣ်သ့ၣ်နီၣ်ထီၣ်ဘၣ်က့ၤ ဒီပုၢ်ဒီဝဲၢ်လၢထံကီၢ်အဂၤသ့ၣ်တဖၣ် အဝဲသ့ၣ်လဲၤခီဖျိဘၣ်တၢ်တဖၣ် သ့ၣ်နီၣ်ထီၣ်ဘၣ်စ့ၢ်ကီးအဝဲသ့ၣ်တက့ၢ်နီၤ. တၢ်ဘျုးဒိၣ်မးလီၤ. ဒီးဝံသးစူၤပျၢ်ဘၣ်စ့ၢ်ကီးယတၢ်ကမၣ်တက့ၢ်. ယဘါဒၣ်အဝဲယကိာ်ပူၤ မ့ၢ်အုးထုးအါထုးဒီးမ့ၢ်တရူးမ့ၢ်ကမၣ်သ့ၣ်တဖၣ်ဒီး ဝံသးစူၤပျၢ်ယတၢ်ကမၣ်တက့ၢ်နီၤ. ဒီးအဝဲ ဒီပုၢ်ဝဲၢ်လၢဟဲဘါထုကဖၣ်တၢ်အသီသ့ၣ်တဖၣ်နီၤ, အဝဲယဆၢလၢနသုက subscribe ဘၣ်လီၤနီၤ, subscribe ဘၣ် channel ခါအံၤနီၤ. တၢ်န့ၣ်မးဒီးအဝဲပကဘါတၢ်ဒ်သိးသိးအါထီၣ်ဒံးနီၤ, အါထီၣ်ဒ်သိးသိးခါဆူညါဒံးနီၤ. ဝံသးတၢ်ဘျုးဒိၣ်မးလီၤနီၤ ဒီး အဝဲ ယကခါဆူညါန့ၣ် ယက upload video အါထီၣ်ဒံးနီၤ ဒီးပကဘါတၢ်ဒ်သိးအါထီၣ်ဒံးနီၤ ဝံသးတၢ်ဘျုးဒိၣ်မးလီၤနီၤ. ဒီးလၢယအိၣ်န့ၣ် မ့ၢ်မုၢ်နၤခီလံအဃိသး ယကတဲလၢနၤလၢအဂ့ၤလီၤနီၤ. ဒီး တၢ်ဘျုးဒိၣ်မးနီၤ. မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ, မၤန့ၢ်အီၣ်ကဲတက့ၢ်နီၤ. ထံၣ်လိာ်သးလၢခံတဂီၢ်.